တနံၤညါအံၤ မ့ၢ်ဝဲဒၣ်လါ December ထီၣ် 1 သီ, ဒီးလၢမ့မ့ၢ်ပဒီပုၢ်ဝဲၢ်ပတံၤသကိးလၢကီၢ်အမဲရကၤလၢကီၢ်ချၢသ့ၣ်တဖၣ်ဒီး ကအိၣ်ခိးလီၤဝဲဒၣ် Sweet December အဖၢမုၢ်ဒံးလီၤ. ဘၣ်ဆၣ်ဒီးခဲအံၤဒုး တလၢလံ, ခီပညီဒီးကနုာ်လီၤလၢတၢ်မံအိၣ်ဘှံးအိၣ်သါကဒါက့ၤလံ. ဒီးတနံၤညါအံၤန့ၣ် မ့ၢ်စ့ၢ်ကီးဝဲဒၣ်မုၢ်နံၤလီၤဆီတနံၤ လၢပကိးဝဲဒၣ်လၢ HIV Day နီၤ, ယိၤကိးဝဲဒၣ်လၢ วันเอดส์โลก วันเอดส์ โรคเอดส์ မ့ၢ်နီၤ, โรคเอดส์ တၢ်ဆါ AIDS အမုၢ်နံၤန့ၣ်လီၤ. ဒီးတနံၤညါဒ်မ့ၢ်ဝဲဒၣ် December ထီၣ် 1 သီအဃိသတးဒီး အဲၣ်ဒိးသးဝံၣ်န့ၢ်ဒီပုၢ်ဝဲၢ်လၢ ခရံာ်အိၣ်ဖျဲၣ်သးသးဝံၣ်တယုၢ် guitar ဒုးတပၣ်ဘၣ်, ကသးဝံၣ် သူဃ့ဒ့ယါအံၤလီၤ. ခရံာ်အိၣ်ဖျဲၣ်, ခရံာ်အိၣ်ဖျဲၣ်, မ်ဟဲစိာ်န့ၢ်သုလၢတၢ်သးခု, သးဝံၣ်တၢ်ကဘၣ်လၢကတၢၢ်တၢ်ဒဲးဘး, တသးဝံၣ်ညီလၢၤဘၣ်ဒီး မ့ၢ်သးဝံၣ်ဂီၢ် ပှၤသးဝံၣ်တၢ်လၢအတိခိၣ်တဂၤဂီၢ် အဝဲ အမံၤဟးဂီၤဘၣ်ဖုးအီၤဒ်သးဝံၣ်နီၤ. ကဲတနံၤညါဒ်သိးဒ်ယတဲမုၢ်ကီၢ်န့ၣ်ဒီး မ့ၢ်ဝဲဒၣ် HIV Day အဃိသတးဒီးန့ၣ် ယကတဲဘၣ်ဃးဒီး HIV အတၢ်ကဲထီၣ်သးအဂ့ၢ်ကျိၤတစဲးဖိဒီး ဒီးတၢ်လၢ HIV န့ၣ် တဲဝဲဒၣ်အတၢ်ဆါတခါန့ၣ် အကဲထီၣ်သးန့ၣ် အနံၣ်န့ၣ် ဖဲခရံာ်နံၣ် 1960 တဲဝဲဒၣ် ဘၣ်တၢ်ဃုထံၣ်သ့ၣ်ညါအီၤ ကဲထီၣ်အသးန့ၣ်လၢ Africa လၢကီၢ် Africa တကပၤ, ဘၣ်ဆၣ်သနာ်က့ဒီး တဲဝဲဒၣ်တၢ်ဆါဝဲန့ၣ် ပှၤတသ့ၣ်ညါဝဲဒၣ်ဒံးဘၣ်ဖဲန့ၣ်အခါန့ၣ်, ပှၤတသ့ၣ်ညါဒံးဘၣ်, ဒီးဆူမဲာ်ညါဒီးန့ၣ် 60, 70, 80 ဆူမဲာ်ညါ 21 နံၣ်န့ၣ် တဲဝဲဒၣ် တၢ်ဆါတခါအံၤန့ၣ် ပှၤထံၣ်ဝဲဒၣ်လၢ ကီၢ်အမဲရကၤ ပှၤဆိးက့တဂၤ အပိာ်ခွါတဲဝဲဒၣ်, ပှၤဆိးက့တဂၤန့ၣ် လဲၤထီၣ်လၢတၢ်ဆါဟံၣ်န့ၣ် အဆိးက့မနုၤအဆါလဲၣ် ယတိၢ်တန့ၢ်လၢၤဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်မၤသးဒ်သိးဒီး ပကတဲဒ်လဲၣ်ဃီလဲၣ်, အတၢ်ဆါဝဲန့ၣ် ပှၤယါတဘျါဘၣ်မး ဒီးကသံၣ်သရၣ်ဃုထံၣ်သ့ၣ်ညါလၢ တဲဝဲဒၣ်လၢ အခီပညီလၢအနီၢ်ခိတၢ်ဒီသဒၢန့ၣ် အတဂ့ၤလၢၤဘၣ်. အခီပညီနီၢ်ခိတၢ်ဒီသဒၢန့ၣ် ဘၣ်တၢ်မၤဟးဂီၤကွံာ်အီၤ, လၢတၢ်န့ၣ်အဃိသတးဒီး တၢ်ဆူးတၢ်ဆါလၢဘၣ်အီၤသ့ၣ်တဖၣ်န့ၣ် အကစၢ်ဘျါဒၣ်ဝဲတသ့ဘၣ်. ဒီးကသံၣ်ကသီသနာ်က့ယါအီၤတဘျါဘၣ် တဲဝဲဒၣ်. ပှၤထံၣ်ဝဲဒၣ် ဖဲန့ၣ်န့ၣ် ဖဲ 1981, 81 နီၤ ဖဲကီၢ်အမဲရကၤ ပှၤပိာ်ခွါလၢအဘၣ်တၢ်ဆါတဂၤ, ဒီးပှၤဘၣ်တၢ်ဆါတဂၤန့ၣ် မ့ၢ်ပှၤလၢ ပှၤကညီတဲဒၣ်လၢခွါအဲၣ်ခွါ gay သ့ၣ်တဖၣ်မ့ၢ်နီၤ, ပှၤ gay အခီပညီတၢ်လၢ gay န့ၣ် ပှၤတဆၢန့ၣ် ပိာ်သးဒ်သိးတပိာ်ခွါလီၤ, ဒ်သိးနၤယၤလီၤ. ဘၣ်ဆၣ်သနာ်က့ဒီး အဝဲ အဲၣ်မၤသ့ တၢ်လၢ gay န့ၣ် အိၣ်တဖိးအိၣ်တမၤသ့, ဘၣ်ဆၣ်န့ၣ်ဒီး မ့ၢ်တိပှၤပိာ်ခွါကဒဲကဒဲဒီး မၤဝဲက့ၤ, ကန့ၣ်မ့ၢ် တၢ်အဃိသတးဒီး မ့ၢ်ပှၤ gay သ့ၣ်တဖၣ် တၢ်အဃိသတးဒီးပှၤတဂၤန့ၣ် အဝဲပှၤထံၣ်န့ၢ်ဝဲတၢ်ဆါတခါန့ၣ် လၢတၢ်န့ၣ်အဃိသတးဒီး ယိၤကိးဒၣ်လၢ ภูมิคุ้มกันบกพร่อง နီၢ်ခိတၢ်ဒီသဒၢသ့ၣ်တဖၣ်န့ၣ် တဘၣ်ဘျိးဘၣ်ဒါလၢၤဘၣ်. တၢ်လၢပှၤကညီအကိးပူၤန့ၣ် အိၣ်ဝဲဒၣ်သွံၣ်အဂီၤတမျိုးဒီး သွံၣ်အဝါတမျိုး, ယိၤတဲဝဲဒၣ် เม็ดเลือดแดง และเม็ดเลือดขาว တၢ်လၢ เม็ดเลือดขาว သွံၣ်လၢအဝါတခါန့ၣ် တဲဝဲဒၣ်မၤသးဒ်သိးဒီး သုး, မၤသးဒ်သိးဒီးသုးမုၢ်သံၣ်ဘိလၢ ကဒီသဒၢကွံာ်တၢ်ဆူးတၢ်ဆါလၢဟဲဘၣ်နၤတစဲးတမှဲး, အဒိပမ့ၢ်ဘၣ်တၢ်ဘၣ်သမုာ် ပမ့ၢ်တအီၣ်ကသံၣ်ဘၣ်သနာ်က့, ခီဖျိလၢပနီၢ်ခိ နီၢ်ခီပအိၣ်ဒီးသွံၣ်လၢအဝါအခီၣ်တြီကွံာ် တၢ်ဆူးတၢ်ဆါသ့ၣ်တဖၣ်န့ၣ် ဒီးပဘျါသ့စ့ၢ်ကီး, အခီပညီပမ့ၢ်တအီၣ်ကသံၣ်ဘၣ်သနာ်က့ပဘျါသ့, တၢ်ဆါလၢတစဲးတမှဲးမနုၤမတၤသ့ၣ်တဖၣ်မ့ၢ်နီၤ, တၢ်သူၣ်တၢ်သးတၢ်ပူၤလီၢ်တစဲးတမှဲးလၢပမ့ၢ်တဖၢလီၤဘၣ်ကသံၣ်ဘၣ်သနာ်က့န့ၣ် အကစၢ်ဘျါသ့, တၢ်တခါန့ၣ် သွံၣ်အဝါတခါန့ၣ် အဝဲ တြီကွံာ်ဝဲဒၣ် ခီပညီအဒီသဒၢဃာ်ပှၤမ့ၢ်နီၤ, တၢ်အဃိသတးဒီးပှၤလၢအဘၣ် HIV အတၢ်ဆါန့ၣ် သွံၣ်အဝါသ့ၣ်တဖၣ်န့ၣ် ဘၣ်တၢ်လဲၤမၤဟးဂီၤကွံာ်အီၤ, ခီပညီန့ၣ်မၤသးဒ်သိးဒီး သုးသ့ၣ်တဖၣ်န့ၣ် ဘၣ်တၢ်လဲၤမၤသံကွံာ်နသုးန့ၣ် တၢ်အဃိဒီး တၢ်ဒီသဒၢက့ၤလၢထံကီၢ်တအိၣ်လၢၤဘၣ်. လၢတၢ်န့ၣ်အဃိသတးဒီး သွံၣ်ဝါဘၣ်တၢ်မၤဟးဂီၤဘျီန့ၣ် တၢ်ဆူးတၢ်ဆါလၢဘၣ်နၤပှဲၤမျိုးလဲၣ်ပှဲၤမျိုးလဲၣ်သနာ်က့အဂ့ၤ, နသံလၢတၢ်ဆါတခါန့ၣ်တခါန့ၣ်သ့, အဝဲန့ၣ်မ့ၢ် HIV အတၢ်ဆူးတၢ်ဆါ လၢအကဲထီၣ်သးသ့ၣ်တဖၣ် လၢအကဲထီၣ်သး ပှၤထံၣ်ဝဲဒၣ်ဖဲ 1981 တဲဝဲဒၣ်, ဒီးတၢ်ဆါသ့ၣ် တၢ်ဆါတခါအံၤန့ၣ် အဝဲလဲၤသးချ့မး တဲဝဲဒၣ်လဲၤသးချ့မး ဒီးဖဲ 1983 န့ၣ် လၢယိၤကီၢ်န့ၣ် ဘၣ်တၢ်ထံၣ်ဝဲဒၣ်တၢ်ဆါန့ၣ်တခါစ့ၢ်ကီး, ထံၣ်ဝဲဒၣ်လၢပှၤပိာ်ခွါတဂၤအသးအိၣ် 28 နံၣ်, တၢ်ပိာ်ခွါတဂၤန့ၣ် လဲၤမၤလိလံာ်လၢအမဲရကၤ, လဲၤဒိးန့ၢ်ဘၣ်တၢ်ဆါတခါန့ၣ်လၢန့ၣ်, ဒီးကူစါအသးလဲၣ်ကိၢ်စ့ၢ်ကီးလီၤ. ကူစါအသးန့ၣ် န့ၢ် 1 နံၣ်လီၤ. 1984 န့ၣ် အဝဲသံလီၤနီၤ. လၢတၢ်န့ၣ်အဃိဒီး တၢ်ဆူးတၢ်ဆါ HIV အတၢ်ဆါန့ၣ် စးထီၣ်ဝဲဒၣ်အသးအဂ့ၢ်အကျိၤ ဖဲန့ၣ်လီၤ. လၢတၢ်န့ၣ်အဃိသတးဒီးန့ၣ်ဒီး တုၤမ့ၢ်လၢဆူမဲာ်ညါဖဲ 1988 လါ December ထီၣ် 1 သီ ဘျီန့ၣ် ဟီၣ်ခိၣ်ဒီဖျၢၣ်ပာ်ပနီၣ်ဝဲဒၣ်လၢ မ့ၢ်ဝဲဒၣ် HIV မုၢ်နံၤ အခီပညီန့ၣ်ဒီး မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤကညီလၢအဘၣ်တၢ်ဆါသ့ၣ်တဖၣ်န့ၣ်မး, ဒ်သိးဒီးသုတသူၣ်ဆံးသးဆံးတဂ့ၤ ဘၣ်မတၤလၢပှၤလၢအဘၣ် HIV အဆၢကတီၢ်ဖဲန့ၣ်အခါန့ၣ် ပှၤသးလီၤဘှံးကိးဂၤဒဲးလီၤ. အခီပညီန့ၣ် သ့ၣ်ညါလီၤသးလၢသံတီတီ, လၢတၢ်န့ၣ်အဃိသတးဒီးန့ၣ်ဒီး အဝဲ ဟီၣ်ခိၣ်ဒီဖျၢၣ်န့ၣ် ပာ်ပနီၣ်က့ၤဝဲဒၣ်လၢလါထီၣ် 1 သီ December လၢအမ့ၢ်တနံၤညါအံၤလၢယိၤကီၢ် မ့ၢ်ဝဲဒၣ် HIV အမုၢ်နံၤန့ၣ်လီၤ. လၢတၢ်န့ၣ်အဃိသတးဒီး တၢ်ဆူးတၢ်ဆါတခါအံၤန့ၣ် ဒ်သိးဒီးယတဲမုၢ်ကီၢ်န့ၣ်လီၤန့ၣ် ဟဲကဲထီၣ်သးလၢခွါအဲၣ်ခွါသ့ၣ်တဖၣ်, ခွါအဲၣ်ခွါသ့ၣ်တဖၣ် အတၢ်ဟူးတၢ်ဂဲၤ အတၢ်ဖံးတၢ်မၤန့ၣ်လီၤ. အခီပညီန့ၣ်ဒီးမ့ၢ် ပတုၤခါအံၤမးကသံၣ်လၢကူစါယါဘျါအီၤတအိၣ်ဒံးဘၣ်. လၢတၢ်န့ၣ်အဃိဒီးအဝဲအံၤန့ၣ် မ့ၢ်ဝဲဒၣ် HIV အဂ့ၢ်အကျိၤ ဒီးအတၢ်ကဲထီၣ်သးသ့ၣ်တဖၣ်ဖုၣ်ကိာ်ဖိန့ၣ်လီၤ. မ်ပှၤဒိကနၣ် ပှၤကွၢ်တၢ်ဒီးပှၤဒိကနၣ်တၢ်ဖိသ့ၣ်တဖၣ် ဘၣ်ဆိၣ်ဂ့ၤဆိၣ်ဝါထီဘိတက့ၢ်. တၢ်ဘျုးဒိၣ်မး.